ဂီၤလၢအဂ့ၤနီၤ, ဂီၤလၢအဂ့ၤ ဒီပုၢ်ဒီဝဲၢ်မိၢ်ပၢ်သရၣ်သမါကိးဒံကိးနီၢ်ဂၤဒဲးနီၤ, လၢတၢ်ပာ်ကဲအါနီၤ, ဂီၤလၢအဂ့ၤနီၤ, တနံၤညါဝဲအံၤနီၤ, ဒ်အမ့ၢ်ဝဲဒၣ်နီၤ, 25 သီ 7 လါဘၣ် 2022, ဒီးဖဲ 24 သီအနံၤန့ၣ်နီၤ, ဖဲ 24 သီန့ၣ် ယဒိးန့ၢ်ဘၣ်ဝဲဒၣ်နီၤ, KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်ဘျ့းဒဝဲၢ်အဝဲသ့ၣ် statement နီၤ, ဒီးယတတဲလီၤဒံးဘၣ်, ဒီးတနံၤညါဝဲအံၤန့ၣ်နီၤ, ယကဟဲတဲလီၤဘၣ်ဃးလၢ statement အဂ့ၢ်အကျိၤ, ဒီးယကဖးဖျါဒီး statement အဂ့ၢ်အကျိၤနီၤ, အဃိသတးန့ၣ် လၢတနံၤညါဝဲအံၤန့ၣ်နီၤ, အဝဲပကဖးဖျါထီၣ်ဝဲဒၣ် statement သ့ၣ်တဖၣ်ဝဲအံၤ, ဒီးပကစံးပၠးဘၣ်ဃးလၢ တၢ်အိၣ်သးလၢသုးက့လွံၢ်ဟီၣ်ကဝီၤသ့ၣ်တဖၣ်နီၤ, အဃိသတးန့ၣ်နီၤ, လၢတနံၤညါဝဲအံၤန့ၣ်နီၤ, ခီနီၤ, တနံၤညါဝဲအံၤ, တၢ်လၢယကတဲလီၤဒီးဘၣ်ဃးဝဲဒၣ်လၢ statement အဂ့ၢ်အကျိၤ, ဒီးဘၣ်ဃးလၢနီၤ, အဝဲတၢ်အိၣ်သးသ့ၣ်တဖၣ်လၢကတီၢ်ဒီးနၣ်ရံၣ်ညါဝဲအံၤ, ဒီးတၢ်သ့ၣ်တဖၣ်နီၤ, အဃိသတးန့ၣ်နီၤ, လၢတနံၤညါဝဲအံၤန့ၣ်နီၤ, အဝဲပှၤလၢ နုာ်လီၤကနၣ်သ့ၣ်တဖၣ် ဒီးပှၤလၢ ကနၣ်မ့ၢ်တမၢဘၣ်ဒီး အဝဲသ့ၣ်ပဃ့ကညးလၢတလိၣ်ကနၣ်ဘၣ် ဘၣ်မနုၤလဲၣ်, အါဒီးစှၤန့ၣ်နီၤ, ပတဲတၢ်မ့ၢ်တၢ်တီန့ၣ် ပှၤအါဂၤကနၣ်ဝဲသ့ၣ်တမၢဘၣ် အဃိသတးန့ၣ် ပဃ့ကညးလၢပှၤလၢအမ့ၢ်ကနၣ်ဝဲသ့ၣ်မ့ၢ်တမၢ မ့ၢ်တစဲးဝဲသ့ၣ်ဘၣ်ဒီး ဝံသးစူၤနီၤ, အဝဲသ့ၣ်ကတၢၢ်န့ၣ် ကလဲၤပူ ကလဲၤဆှဲးဝဲနီၤ, ဘၣ်မနုၤလဲၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တၢ်မ့ၢ်တၢ်တီဒီးပဘၣ်တဲတၢ်မ့ၢ်တၢ်တီလီၤနီၤ, ပတဲတၢ်လံၣ်တၢ်လီတသ့ဘၣ်နီၤ, အဃိသတးန့ၣ်နီၤ, ဘၣ်ဃးလၢ statement အဂ့ၢ်အကျိၤ, ဒီးဘၣ်ဃးလၢတၢ်အိၣ်သးကတီၢ်ဒီးနၣ်ရံၣ်ညါအံၤလၢဘျ့းဒဝဲၢ်သုးက့လွံၢ်ဟီၣ်ကဝီၤ, ပကထံၣ်ဘၣ်လီၤ တနီၤနီၤန့ၣ် ပာ်ဖျါလိာ်သးလံ ဘၣ်ဃးလၢ statement န့ၣ်နီၤ, အခီနီၤ ယကဖးပၠးသု ဘၣ်ဃးလၢ statement ဝံၤဒီး ပိာ်ထွဲဒၣ်အခံ ဘၣ်ဃးဒီးတၢ်ဂ့ၢ်အကလုာ်ကလုာ်နီၤ, အဝဲနီၤ ဖဲမဟါကယဒိးန့ၢ်ဘၣ်တၢ်ဂ့ၢ်န့ၣ်နီၤ, statement န့ၣ် အခိၣ်တီန့ၣ် KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်ဘျ့းဒဝဲၢ် လံာ်ဘီဘၣ်ရၤလီၤနီၤ, နီၣ်ဂံၢ် 20 23 ဝး 1 နီၤ, နံၣ်သီ 24 သီ 7 လါဘၣ် 2023 နီၤ, အဝဲဟးဒီးဖဲမဟါကနီၤ လဲၤတဘ့ၣ်ဝဲနီၤ, တၢ, ဖဲလါယူၤ 19 သီ 2023 အနံၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်နီၣ်ဂံၢ် 4 သုးက့သုးဂ့ၢ်ဝီခိၣ်သုးခိၣ်ဒိၣ် ဖိစီၤဖိဆံး ဒီးသုးဒူတဖၣ် ဒီး ဒိးထီၣ်သိလ့ၣ်ခံခိၣ် ဟးထီၣ်လၢ မဲာ်သမံး သမံးပီၣ်သီသဝီလၢကလဲၤဆဲးကျိးလီၤတဲစိၤအဂီၢ်န့ၣ်လီၤ. တချုးဟးထီၣ်အခါ ပဒိၣ်စီၤကၤလံၤလါဆဲးကျိးဝဲ ဒီးအဲၣ်ခွံအပှၤဒီးအတၢ်တဲအီၤလၢတဘၣ်နီတမံၤဘၣ်န့ၣ်လီၤ. ဘၣ်ဆၣ်ဖဲအဝဲသ့ၣ်လဲၤလၢကျဲအခါ အဲၣ်ခွံအပှၤခိးခးလီၤဝဲန့ၣ်လီၤ. သုးက့သုးဂ့ၢ်ဝီခိၣ်ဒိၣ် သုးဒူစီၤ စၢန့ၢ်လီၤကွဲဒီးသုးဒူအဂၤနွံဂၤ ဘၣ်ဒိဝဲန့ၣ်လီၤ. ခံ, တၢ်ကဲထီၣ်သးဝံၤအလီၢ်ခံ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ခိၣ်နၢ်လၢသုးရ့ၣ် 12 ကစၢၢ်ဒိၣ်ကီၢ်ဆၣ်ခိၣ် နဲၣ်ဖဲပီကျိဟီၣ်ကဝီၤတဖၣ် ကိာ်ဖိၣ်ဒူသဝီခိၣ်နၢ်ဒီး ဃ့ထီၣ်အဝဲသ့ၣ်တၢ်ပာ်သးန့ၣ်လီၤ. ဒူသဝီခိၣ်နၢ်တနီၤအတၢ်မုၢ်လၢ်အိၣ်ဒံးလၢကဆဲးကျိး ဃုကျဲ ဃုကျဲဖိတၢ်ကန့ၢ်အဃိ ဖဲလါယူၤလံအသီ 20 သီ 2023 အနံၤ ဒူသဝီခိၣ်နၢ် လၢထုးလုၢ်ကထီနံၣ် ကွၢ်ဖးထီၣ် မီၢ်မတြီၤ တၢ်မဲာ်ထးဒီး ဖီတီၣ်ဟီၣ်ကဝီၤ မူဒါခိၣ်လဲၤထံၣ်လိာ်သးဒီးအဲၣ်ခွံအပှၤ သုးဒ့နွံခိၣ် ခံ စီၤထံမူဒီး ဒ်သိးအကအိၣ်ဃူအိၣ်ဖိးက့ၤအဂီၢ်လီၤ. ဘၣ်ဆၣ်အတၢ်တဲဆၢအီၤလၢ ကဘၣ်ဆဲးမၤဒံး အဝဲသ့ၣ်အဒုးယၤခိၣ်တၢ်နဲၣ်လီၤအသိးန့ၣ်လီၤ. အဝဲဘၣ်ဃးလၢ statement တခါဝဲအံၤန့ၣ်နီၤ, ပှၤထုးထီၣ်န့ၣ်နီၤ, မ့ၢ်လၢတၢ်ကဲထီၣ်အသးန့ၣ် ထီဘိတဘိယူၢ်ဃီန့ၣ် ပှၤတဲဝဲလၢ KTLA န့ၣ်, ပှၤတဲဝဲလၢ KNLA န့ၣ် လူၤခးဝဲဒၣ် KTLA ဟဲထီၣ်ခးဝဲဒၣ် KTLA နီၤ. ဘၣ်ဆၣ်သနာ်က့န့ၣ်နီၤ, ယဂဲၤဆၢထၢၣ်တဲဒၣ်ဝဲနီၤ, မညီတဲဝဲလၢယအိၣ်ဃူဝဲဒၣ်နီၤ, KNLA အံၤ ယဂဲၤဆၢထၢၣ်အိၣ်ဃူဝဲတပၤ, ယတဂဲၤဆၢထၢၣ်အိၣ်ဃူဝဲတပၤဘၣ်, သုသ့ၣ်ညါဒီးသုထံၣ်လီၤနီၤ. ယဂဲၤဆၢထၢၣ်အိၣ်ဃူဝဲ ခံခီခံကပၤလိၤလီၤ. လၢနခီဒ့မံတဘၣ်ဘၣ် ယတဲလံ, တခီဒ့မံတဘၣ် ယတဲလီၤနီၤ. ဘၣ်မနုၤအဃိလဲၣ်, KTLA န့ၣ် ယတတဲလၢ KTLA ကိးဂၤဒဲးဘၣ်နီၤ. ယတဲ KTLA လၢသုးက့လွံၢ်နီၤ, လၢသုးခိၣ်အဲၣ်ကွံအနီၢ်ကစၢ်ဒၣ်ဝဲတဂၤ တၢ်ဘံဘူစိာ်ဃၢၤန့ၣ်လီၤနီၤ. ဒီးအဲၣ်ခွံအပှၤသ့ၣ်တဖၣ်လၢနီၤ အဝဲသ့ၣ်လူၤခးဝဲဒၣ်နီၤ သုးရ့ၣ် 10 အပှၤဒီး KNLA သ့ၣ်တဖၣ်ဖဲန့ၣ်လီၤနီၤ. အဃိန့ၣ် ပှၤလၢအပဲာ်ထံနီၤဖးသ့ၣ်တဖၣ်န့ၣ်နီၤ, အဃိန့ၣ် အဝဲသုကနၣ်လီၤတံၢ်ကဒါက့ၤ မ့ၢ်ထံမ့ၢ်ဆးနီၤ, ပတတဲလၢ KTLA ခဲလၢာ်ဘၣ်နီၤ. ပတဲဝဲဒၣ် KTLA ဖဲဘျ့းဒဝဲၢ်သုးက့လွံၢ်ဟီၣ်ကဝီၤတနီၤလီၤနီၤ. အဃိသတးန့ၣ်နီၤ, ဒီးနီၤ ဘၣ်ဃးလၢနီၤ အဝဲတၢ်ကဲထီၣ်သးနီၤ နီၣ်ဂံၢ် 3 န့ၣ် တၢ်ကဲထီၣ်သးဝံၤအလီၢ်ခံ KTLA အိၣ်ခိးသုးခိၣ်နၢၤဒါမၠး ဆၢတၢ်ကလုၢ်ဒီး တၢ်ဖီၣ်ဃာ်ဒီးတၢ်ရၤလီၤအီၤလၢ social media အပူၤ တဲဝဲလၢ မၢအသုးက့တဖၣ် ဆှၢလီၤဖိးစ့ဆူသုးက့လွံၢ်မ့ၢ်လၢတၢ်ဒုးစးထီၣ်လံအဃိန့ၣ်လီၤ. ပနၢ်ပၢၢ်သ့လၢအဝဲအတၢ်တဲအံၤမ့ၢ်တၢ်စးထီၣ်တၢ်ဒုးဒီးပသုးက့လွံၢ်န့ၣ်လီၤ. လၢတၢ်ကဘၣ်စးထီၣ်တၢ်ဒုး ဒီးမီၤစိရိၤသုးတခီပတထံၣ်ဘၣ်အဃိန့ၣ်လီၤ. အဝဲန့ၣ်ပထံၣ်ဘၣ်လီၤနီၤ. အဃိတၢ်န့ၣ်နီၤ ဒ်ပတဲတ့ၢ်အသိးလီၤနီၤ, တၢ်ဃ့တၢ်ဆီၣ်ထွဲမၤစၢၤသ့ၣ်တဖၣ်န့ၣ်နီၤ သုးက့လွံၢ်ဟီၣ်ကဝီၤန့ၣ်နီၤ ပတထံၣ်ဘၣ်လၢတၢ်ဒုးတၢ်ယၤလၢပယီၤသုးဒိၣ်ဒိၣ်မုၢ်မုၢ်ဘၣ်နီၤ. ပထံၣ်ဝဲဒၣ်လၢကညီဖိကဒဲဒဲခးလိာ်သးဒ်လီၤနီၤ. အဃိန့ၣ် အဝဲလၢ ပကပာ်သူၣ်ပာ်သးမး ပတအဲၣ်ဒိးလၢပပှၤကလုာ်ပပှၤကညီန့ၣ် ခးလိာ်သးကဒဲဒဲဘၣ်. ပတအဲၣ်ဒိးလၢပပှၤကလုာ်ပပှၤကညီန့ၣ်နီၤ တၢ်ဘၣ်ဘျးလိာ်သးလၢဒီးနီၤ တၢ်မၤသံမၤဝီလိာ်သးဘၣ်နီၤ. အဃိတၢ်န့ၣ် လၢတၢ်ဂ့ၢ်ဝဲန့ၣ်မး တၢ်ဃ့တၢ်ဆီၣ်ထွဲမၤစၢၤန့ၣ် ပှၤလၢမ့ၢ်အဲၣ်ဒိးလၢအပှၤကလုာ်ကဒဲဒဲခးလိာ်သးဒီး မ့ၢ်အဲၣ်ဒိးလၢအပှၤကလုာ်ဒဲဒဲမၤသံမၤဝီလိာ်သးဒီး အဝဲန့ၣ် ပတတြီဘၣ်ဆၢခီနီၤ. နာ်က့န့ၣ် ကဲဘျုးလၢဒုၣ်ဒါအဂီၢ်လီၤ. တကဲဘျုးလၢပပှၤကလုာ်အဂီၢ်ဘၣ်. ဒီးပှၤတဲဟးဂီၤဝဲဒၣ် KNLA အမံၤ, ပှၤတဲဟးဂီၤဝဲဒၣ်သုးရ့ၣ် 10 အမံၤ, ပှၤတဲဟးဂီၤဝဲဒၣ်သုးရ့ၣ် 12 အသုးရ့ၣ် 11, ပှၤတဲဟးဂီၤဝဲဒၣ် ဘျ့းဒဝဲၢ်ခိၣ်နၢ်သုးက့လွံၢ်သ့ၣ်တဖၣ်အါမးလီၤ. ဘၣ်ဆၣ်သနာ်က့န့ၣ် ဒ်သိးဒီးပှၤတနီၤလၢတဲဝဲလၢယတသ့ၣ်ညါတၢ်ဘၣ်, တဲဝဲလၢယတဲကြီတၢ်, တဲဝဲလၢယအိၣ်ပိာ်ကြီတၢ်, တဲလၢယအိၣ်ပိာ်နၢ်စိၤဒၣ်, သုမ့ၢ်ထံၣ်ဘၣ်တၢ်ဂီၤတၢ်ဖီၣ်ဒ်သိးဒီးယထံၣ်ဘၣ်လၢ ပပှၤကလုာ်လၢဂဲၤဆၢထၢၣ်လၢတၢ်ခူသူၣ်သ့ၣ်တဖၣ် လၢဒုးတၢ်သ့ၣ်တဖၣ် လၢဘၣ်သံဘၣ်ပှၢ် လၢဘၣ်ဒိဘၣ်ထံး ဒီးတီၣ်ဖျါထီၣ်သးတဘူၣ်ဘၣ်န့ၣ် သုသးန့ၣ်နီၤ သုကဆီတလဲဒ်သိးဒီးယၤလီၤ. သုသးကဘၣ်ဒိဒ်သိးဒီးယၤလီၤ. တနံၤဒီးတနံၤန့ၣ် တၢ်ဒုးတၢ်ယၤအိၣ်ထီၣ်ကိးနံၤဒဲးလီၤနီၤ. ပထံၣ်ဘၣ်ဒီး ဖိဒံဖိသၣ်သ့ၣ်တဖၣ်ဘၣ်သံဘၣ်ပှၢ်န့ၣ်အိၣ်ထီၣ်လီၤ. ဘၣ်ဆၣ်သနာ်က့တၢ်ဒုးတဝံၤဒံးဘၣ်အဃိတတၢ်န့ၣ် ပှၤပျၢ်ဖျါလီၤတသ့ဘၣ်. ဒီးပလိၣ်ဘၣ်စ့ၢ်ကီးလၢသုကသ့ၣ်နီၣ်ထီၣ် အဝဲသ့ၣ်လၢတၢ်ထုကဖၣ်လီၤ. ပတဲဖျါတဘူၣ်ခဲလၢာ်ဘၣ်. ဘၣ်ဆၣ်သနာ်က့ ပတဲထဲတဝၢ်လၢ သ့ၣ်နီၣ်ထီၣ်အဝဲသ့ၣ်လၢတၢ်ထုကဖၣ် ခဲအံၤန့ၣ် အဝဲသ့ၣ်အိၣ်ဝဲလၢတၢ်ကီတၢ်ခဲအပူၤလီၤ. ဒီးဒုၣ်ဒါစ့ၢ်ကီးန့ၣ် သူဝဲလၢအဝဲသ့ၣ်လီၤ. အဃိန့ၣ် ပတဲတၢ်ကတိၤပှဲၤန့ၣ်ကြၢးလၢ မိၢ်ပၢ်သရၣ်သမါဒီပုၢ်ဒီဝဲၢ်စ့ၢ်ကီးန့ၣ် ပဃ့ကညးလၢသုကဆီတဖီၣ်ဒီးအဝဲသ့ၣ်ခံလၢတၢ်သ့ၣ်နီၣ်ဒီးအဝဲသ့ၣ်လၢတၢ်ထုကဖၣ်န့ၣ် အဝဲသ့ၣ်အိၣ်လၢမူဒါပူၤန့ၣ် အီၣ်ဒၣ်ကိာ်ပူၤတဘီမး အီၣ်တဝဲသ့ၣ်တဘူၣ်ဘၣ်. ဘၣ်မနုၤလဲၣ် ဘၣ်ယိၣ်လၢဒုၣ်ဒါကသ့ၣ်ညါတၢ်ခူသူၣ်ဖဲတၢ်နီၤ အသ့ၣ်ဖျဲလီၤပာ်လီၤတၢ်တမံၤတမံၤန့ၣ် အဝဲသ့ၣ်လဲၤန့ၣ် ဒုၣ်ဒါသ့ၣ်ညါယၤလဲၣ်တသ့ၣ်ညါဘၣ် ဒုၣ်ဒါဆဲးခးအဝဲသ့ၣ်လၢကျဲန့ၣ် အဝဲသ့ၣ်သံဒီဒူၣ်ဘၣ်ဒိဒီဒူၣ်လီၤ. အဃိန့ၣ် ယတဲတၢ်ကတိၤပှဲၤန့ၣ် ယဃ့ကညးလၢ ပဝဲကိးဂၤဒဲးန့ၣ် ပကအိၣ်ဃူအိၣ်ဖိးနီၤ. ဒီးယဆိကမိၣ်န့ၣ် KTLA အကျါန့ၣ်နီၤ ခီဖျိလၢဒုၣ်ဒါအိၣ်ဒီးသ့ၣ်ညါဝဲတၢ်ဟူးတၢ်ဂဲၤအဃိတၢ်န့ၣ် ပှၤလၢဘၣ်သံဘၣ်ပှၢ်န့ၣ် ယနာ်သပှၢ်ကတၢၢ်လၢမုၢ်တနံၤန့ၣ် သုမ့ၢ်ထံၣ်ဘၣ်တၢ်ဂီၤတၢ်ဖီၣ်သ့ၣ်တဖၣ်န့ၣ် ယနာ်သပှၢ်ကတၢၢ်လၢ သုကမ့ၢ်ပှၤသ့ၣ်တဖၣ်လၢ အခွဲးဆါက့ၤဘၣ်လီၤနီၤ. ဘၣ်မနုၤလဲၣ် ပှၤလၢအသံန့ၣ် ပပှၤကလုာ်လီၤနီၤ. ကတိၤဒီးနၣ်ရံၣ်ညါအံၤ အခဲခဲအံၤန့ၣ်မး ပှၤမးနီၤ ပတဲ ပမ့ၢ်တဲဖျါခဲလၢာ်န့ၣ် ပညီကသ့ၣ်ညါပတၢ်ခူသူၣ် ပညီကသ့ၣ်ညါတၢ်ခဲလၢာ်ခီဆံလီၤ. ဒီးအဝဲပှၤလၢကဘၣ်ကီဘၣ်ခဲက့ၤန့ၣ် မ့ၢ်ဒီးပသုးမုၢ်သံၣ်ဘိလၢလဲၤတၢ်မဲာ်ညါသ့ၣ်တဖၣ်န့ၣ်လီၤ. ခဲခဲအံၤန့ၣ် ပလိၣ်ဘၣ်လၢ သုကသ့ၣ်နီၣ်လၢအဝဲသ့ၣ်လၢတၢ်ထုကဖၣ်လီၤ. ပတအဲၣ်ဒိးလၢ တၢ်အ့ၣ်လိာ်ဆိးက့ ဒီးတၢ်တဲဟးဂီၤလိာ်သး တၢ်ဃိခးလိာ်သးဘၣ်နီၤ. အဃိတၢ်န့ၣ်လၢ KNU နီၤ ကညီဒီကလုာ်စၢဖှိၣ်ကရၢ အဝဲသ့ၣ်ထုးထီၣ်ဝဲဒၣ်နီၤ လံာ်ဘိးဘၣ်ရၤလီၤဝဲန့ၣ် ခီဖျိလၢနီၤ နီၢ်နီၢ်တၢ်ကဲထီၣ်အသး ဒီးပတအဲၣ်ဒိးဝဲသ့ၣ်လၢနီၤ ထံဖိကီၢ်ဖိကမျၢၢ်ထံကမၣ်ဒီး တၢ်ဒုးတၢ်ယၤအိၣ်ထီၣ်လၢကညီဖိကဒဲဒဲလၢ သုးခိၣ်အဲၣ်ကွံအနီၢ်ကစၢ်ဒၣ်ဝဲ အတၢ်တီခိၣ်ရိၣ်မဲဘၣ်အဃိတၢ်န့ၣ်ဒီး အဝဲသ့ၣ်လူၤဃုကျဲဒ်သိးဒီးနီၤ ကတဲဃူတဲဖိးဒီးကမၤက့ၤနီၤ ဒ်သိးဒီးတၢ်အ့ၣ်လိာ်ဆိးက့ တၢ်ဒုးတၢ်ယၤသုတအိၣ်တဂ့ၤန့ၣ်. ဘၣ်ဆၣ်သနာ်က့န့ၣ် လၢနတခီဒ့မံဟဲတဲဝဲဟီန့ၣ် တဲဝဲထဲဒၣ် ပှၤတဖီၣ်လိာ်သးစုဒီးအဝဲသ့ၣ်ဘၣ်, ပှၤတမၤတံၤမၤသကိးဒီးအဝဲသ့ၣ်ဘၣ် မနုၤမနုၤ. ဘၣ်ဆၣ်သနာ်က့ ထီဘိတဘိယူၢ်ဃီန့ၣ် ပှၤဃိဆဲးကျိး ပှၤဃိတဲသကိးတၢ်လီၤ. ဘၣ်ဆၣ်သနာ်က့ ပှၤလၢတတဲသကိးဘၣ် အိၣ်ဒီးအဝဲသ့ၣ်တခီဒ့လီၤနီၤ. လၢသုးက့လွံၢ်ဘျ့းဒဝဲၢ်ဟီၣ်ကဝီၤန့ၣ်လီၤနီၤ. မ့မ့ၢ်အပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် တဲသကိးတၢ်တုၤ ခိၣ်နၢ်တနီၤန့ၣ် လၢ KTLA န့ၣ် တဲသကိးတၢ်တုၤ တတုၤဘၣ်န့ၣ်လၢအဲၣ်ခွံအနီၢ်ကစၢ်ဒၣ်ဝဲလီၤ. အဃိန့ၣ် ဒီးပထံၣ်ဘၣ်လၢနီၤ တၢ်ကဲထီၣ်အသးကတိၤနၣ်ရံၣ်ဝဲအံၤန့ၣ်နီၤ လၢတၢ်ဃ့အါထီၣ်ဝဲတၢ်ဆီၣ်ထွဲမၤစၢၤန့ၣ် ယဲဒုးယတတဲဘၣ်လၢဆီၣ်ထွဲတဂ့ၤန့ၣ် ယတတဲဘၣ်နီၤ အိၣ်ဒီးပှၤတဂၤဒီးတဂၤအတၢ်ပဲာ်ထံနီၤဖး ပှၤတဂၤဒီးတဂၤနီၤ အတၢ်ကွၢ်ကၠိလၢညါနီၤ မ့ၢ်ကဲဘျုးလၢပပှၤကလုာ်အဂီၢ်ဧါ မ့တမ့ၢ်ကဲဘျုးလၢဒုၣ်ဒါအဂီၢ်ဧါ အနပဲာ်ထံနီၤဖးနီၤ. ဒီးယကတဲထွဲအခံဘၣ်ဃးလၢတၢ်အိၣ်သးကတိၤဒီးနၣ်ရံၣ်ညါအံၤနီၤ ဒ်သုပာ်ပနီၣ်နီၤ KNLA ကရၢမိၢ်ပှၢ်သ့ၣ်လၢဘျံးဒဝဲၢ်ဟီၣ်ကဝီၤ လၢသုပာ်ပနီၣ်အဝဲသ့ၣ်လၢဒုၣ်ဒါအသိးဒီးသုအဲၣ်ဒိးမၤစ့မၤပျီ ဒီးပနၢ်ဟူဒီးပသ့ၣ်ညါဘၣ်စ့ၢ်ကီးလၢသုခိၣ်သုနၢ်ခိၣ်နၢ်ဖးဒိၣ် ဟ့ၣ်လီၤသုတၢ်ကလုၢ်လၢသုကဘၣ်မၤသံဝဲဒၣ် ဘျံးဒဝဲၢ်သုးက့လွံၢ်ခိၣ်နၢ်န့ၣ်လီၤ. ဘၣ်ဆၣ်သနာ်က့န့ၣ် ယအဲၣ်ဒိးတဲသုနီၤ သုမ့ၢ်မၢလီၤမၤသံဝဲဒၣ်ခိၣ်နၢ်ဘျံးဒဝဲၢ်သုးက့လွံၢ်န့ၣ် မ့ၢ်ပာ်ဖှိၣ်ဒီးသးဒီး မ့ၢ်မၤသံလၢပဒုၣ်ပဒါ မ့ၢ်မၤသံလၢပယီၤသုးမီၤစိရိၤဟီန့ၣ် အကဂ့ၤလၢပဂီၢ်ဒီးအကကဲဘျုးလၢပဂီၢ်လီၤ. ပမ့ၢ်မၤသံလိာ်သးကဒဲဒဲန့ၣ် တကဲဘျုးလၢပဂီၢ်ဘၣ် ဒီးတမ့ၢ်လၢပကဒိးန့ၢ်ဘၣ်စ့ၢ်ကီးနီၤ တၢ်မုာ်တၢ်ခုၣ်တမ့ၢ်လၢပကဒိးန့ၢ်ဘၣ်က့ၤတၢ်သဘျ့ဘၣ်. ပှၤလၢအကဒိးန့ၢ်တၢ်သဘျ့ ပှၤလၢအကဒိးန့ၢ်ဘၣ်ဒီးအကပၢဘၣ်က့ၤတၢ်လီၢ်တၢ်ကျဲ အကပၢဘၣ်က့ၤဘျံးဒဝဲၢ်ဟီၣ်ကဝီၤန့ၣ် ကမ့ၢ်ဒၣ်ဒုၣ်ဒါလီၤ. အဃိန့ၣ် လၢကတိၤနၣ်ရံၣ်ညါ ပဘၣ်ပာ်သူၣ်ပာ်သးတခါလၢဒုၣ်ဒါတၢ်ဂဲၤပှၤ ဒီးပသ့ၣ်ညါဘၣ်လၢနီၤ ကတိၤနၣ်ရံၣ်ညါဝဲအံၤန့ၣ် တၢ်ဂီၤဆူဂီၤခီၣ်လၢပသိးပကျါန့ၣ်အါ, ဒီးပထံၣ်ဘၣ်တုၤဒၣ်လဲာ်လၢပှၤတဲဖျါလီၤတၢ်တဂၤလၢ်လၢ်န့ၣ် ပှၤပာ်ပနီၣ်ဝံၤအီၤလၢဒုၣ်ဒါ, ပှၤတဲဖျါလီၤတၢ်မ့ၢ်တၢ်တီတဂၤလၢ်လၢ်န့ၣ် ပှၤထံၣ်ဟးဂီၤအဝဲသ့ၣ် ပှၤက့ၤရိးကဒါက့ၤအဝဲသ့ၣ်အတၢ်အိၣ်မူယဲၢ်စုဝံၤလၢအပူၤကွံာ်သ့ၣ်တဖၣ်န့ၣ် ပှၤဟဲက့ၤရိး ပှၤဟဲက့ၤပာ်ဖျါတက့ၢ်. တၢ်လၢပကဲထီၣ်ပှၤကညီ ပကဲထီၣ်ပှၤဟီၣ်ခိၣ်ဖိန့ၣ် ပတလၢပတပှဲၤဘၣ် ဒီးပတဂ့ၤပတဝါနီတဂၤဘၣ်. တဂၤဒီးတဂၤန့ၣ် ကအိၣ်တ့ၢ်လၢအယဲၢ်စုဝံၤလၢအပူၤကွံာ်လၢအတဂ့ၤတဝါဘၣ်အိၣ်, ဘၣ်ဆၣ်သနာ်က့န့ၣ် တုၤပှၤတဂၤမ့ၢ်မၤက့ၤတၢ်ဂ့ၤ ပှၤတဂၤမ့ၢ်အိၣ်မူပီၢ်ယၢ်လီၤသးန့ၣ်နီၤ ပဝဲစ့ၢ်ကီးန့ၣ် ပကဘၣ်သ့ၣ်ညါလၢပှၤတဂၤအံၤ ဂဲၤဆၢထၢၣ်ဒီးမၤတၢ်မ့ၢ်တၢ်တီလၢပကဘၣ်ခွဲးလီၤလီၤ. ဘၣ်မနုၤလဲၣ် ပမ့ၢ်ဘၣ်ကွၢ်န့ၣ် ကစၢ်ယွၤဒၣ်လဲာ်မးပျၢ်ပှၤဟီၣ်ခိၣ်ဖိဒီးသူၣ်သံအသးဒီး အဝဲဒၣ်သ့စီပှၤလၢအသွံၣ်စီဆှံလၢပတၢ်ဒဲးဘးဒီးပတၢ်ဒဲးဘးပူၤလီၤ. အဃိန့ၣ် ပဝဲပကဲပှၤဟီၣ်ခိၣ်ဖိလီၤ. အဃိတၢ်န့ၣ်နီၤ ပကဃုရိးဒီးက့ၤပှၤတဂၤအတၢ်ကမၣ်လၢအပူၤကွံာ်ပူၤကွံာ်န့ၣ် ပှၤမ့ၢ်က့ၤရိးဒီးကဒါက့ၤန့ၣ် အိၣ်ကိးဂၤဒဲးလီၤ. ခံထံၣ်တထံၣ် တၢ်လၢယအဲၣ်ဒိးတဲနီၤ လၢကတိၤနၣ်ရံၣ်ညါဝဲအံၤ ဘၣ်ဃးလၢတၢ်ဒုးတၢ်ယၤအိၣ်ထီၣ်ဒိၣ်ဒိၣ်မုၢ်မုၢ်လၢကညီဖိကတဲတဲတၢ်ဒုးတၢ်ယၤန့ၣ် နီၣ်ဂံၢ်တၢန့ၣ် ဘၣ်ဃးလၢပှၤဂဲၤဝဲဒၣ် social media ပှၤတဲဝဲဒၣ် social media သ့ၣ်တဖၣ်နီၤ တဲဃူတဲဖိးတသ့ဘၣ် တဲလီၤပှီၢ်တၢ်တဲအ့ၣ်လီၤဝဲလိာ်သး တနီၤနီၤမ့ၢ်တဲတၢ်မ့ၢ်တၢ်တီန့ၣ် ပှၤထံၣ် ပှၤတဲတရီတပါ ပှၤကတိၤထီဒါဝဲသ့ၣ်နီၤ အဃိန့ၣ် ယအဲၣ်ဒိးတဲလၢကတိၤဒီးနၣ်ရံၣ်ညါအံၤနီၤ ပှၤသံကွၢ်ယၤလၢယမၤဘၣ်သုးဧါ, ပှၤသံကွၢ်ယၤလၢယသ့ၣ်ညါဝဲဒၣ်နီၤ ပှၤသ့ၣ်တဖၣ်လၢယဟဲလၤလီၤန့ၣ်အဂ့ၢ်အကျိၤဧါ, ယတသ့ၣ်ညါဘၣ်ဘၣ်ဆၣ်သနာ်က့န့ၣ် ယအဲၣ်ဒိးတဲသုလၢ တၢ်လၢယထံၣ်လၢယမဲာ်လၢကတိၤဒီးနၣ်ရံၣ်ညါဝဲအံၤန့ၣ် တၢ်န့ၣ် တၢ်လၢယထံၣ်န့ၣ် တၢ်ဂီၤတၢ်ဖီၣ်လၢယပှၤကလုာ်လၢဒုးတၢ်လၢတၢ်ခူသူၣ်သ့ၣ်တဖၣ်န့ၣ် ဘၣ်သံဘၣ်ပှၢ်, ခံန့ၣ် ဘၣ်ဒိဘၣ်ထံးအါအါဂီၢ်ဂီၢ်ဒီး ဖဲတသီခံသီအပူၤကွံာ်နာ်က့ ဘၣ်သံတပူၤညါနီၤ နာ်က့န့ၣ် ပှၤတသ့ၣ်ညါထွဲဘၣ်, ပှၤကမျၢၢ်အီၤတသ့ၣ်ညါထွဲ ပှၤလၢအသ့ၣ်ညါထွဲန့ၣ် ပှၤလၢခိၣ်နၢ်ဒီးပှၤလၢအမၤလၢတၢ်ခူသူၣ်သ့ၣ်တဖၣ် သုးမုၢ်သံၣ်ဘိသ့ၣ်တဖၣ်လၢဖီၣ်လိာ်သးစု ဒီး ကညီဖီၣ်စုကဝဲၤလၢလဲၤဒုးတၢ်လၢတၢ်ခူသူၣ်သ့ၣ်တဖၣ်လီၤ. အဝဲန့ၣ် ပထံၣ်ဘၣ်လၢပမဲာ်ဒီး မ့ၢ်တၢ်သးအုးစ့ၢ်ကီးလၢပဂီၢ်လီၤ. ဒီးပတအဲၣ်ဒိးလၢသုကတဲ ကကတိၤတရီတပါအဝဲသ့ၣ်ဒီး ကတဲဟးဂီၤဒ်သိးအဝဲသ့ၣ်အသးဟီၣ်စှၤလီၤ. ထဲဒၣ်အဝဲသ့ၣ်ဘၣ်ကွၢ်ဆၢၣ်မဲာ်ဒီးဒုၣ်ဒါလၢကတိၤဒီးနၣ်ရံၣ်ညါဝဲအံၤန့ၣ် အါအါဂီၢ်ဂီၢ်လံ. သုတဲထဲအဝဲသ့ၣ်မၤတံၤမၤသကိးတၢ်ဒီးပယီၤ, သုတဲဟးဂီၤအဝဲသ့ၣ်, သုတဲအၢတဲသီအဝဲသ့ၣ်ဘၣ်ဆၣ်သနာ်က့န့ၣ် အဝဲသ့ၣ်သးတဟးဂီၤဘၣ်ဆူလၢအခိၣ်ဒီးမၤဝဲကစုဒုလဲၤဝဲကစုဒုလီၤ. အဃိတၢ်န့ၣ် ယအဲၣ်ဒိးတဲသုလၢနီၤ တမ့ၢ်လၢပှၤဖီၣ်လိာ်သးစုဒီးဒုၣ်ဒါဒီးပှၤမၤအၢပှၤပှၤကလုာ်, ပှၤတမၤအၢပှၤပှၤကလုာ် ပှၤတဖီၣ်လိာ်သးစုဒီးဒုၣ်ဒါဘၣ်. တၢ်လၢပှၤမၤကတိၤနၣ်ရံၣ်ညါအံၤန့ၣ်နီၤ သုကထံၣ်ဘၣ်လီၤ. မ့ၢ်သုတဲလၢယတသ့ၣ်ညါတၢ်နီတမံၤဘၣ်, ယတၢ်လဲၤခီဖျိလၢသုတအိၣ်ဘၣ်. ယတၢ်လဲၤခီဖျိမ့ၢ်တအိၣ်ဘၣ်ဘၣ်ဆၣ်သနာ်က့န့ၣ် ပှၤကညီတဂၤန့ၣ် တၢ်ဃုသ့ၣ်ညါနီၤ ဒီးတၢ်ဘိးဘၣ်ရၤလီၤ တၢ်ဒုးသ့ၣ်ညါကမျၢၢ် ဒ်သိးကမျၢၢ်ကသ့ၣ်ညါက့ၤတၢ်မ့ၢ်တၢ်တီ ထံဖိကီၢ်ဖိကသ့ၣ်ညါတၢ်မ့ၢ်တၢ်တီန့ၣ် ပကြၢးသ့ၣ်ညါလီၤ. တမ့ၢ်လၢယဂဲၤဆၢထၢၣ်အိၣ်ဝဲဒၣ်တခီဒ့, တမ့ၢ်လၢယဂဲၤဆၢထၢၣ်တဲဆါဝဲဒၣ် KTLA ဘၣ်. KTLA လၢအဂဲၤဆၢထၢၣ်ခးပယီၤ အဂဲၤဆၢထၢၣ်ဒုးပယီၤဖျိဖျိဖျါဖျါ အမၤတၢ်လၢအပှၤကလုာ်အဂီၢ်န့ၣ် အိၣ်ဝဲဒၣ်နီၤ ဒီဒူၣ်ဒီထၢလီၤ. ယတဲဝဲအံၤန့ၣ် ဘၣ်ဃးလၢ KTLA လၢဘျ့းဒိဝဲၢ်သုးက့လွံၢ်ဟီၣ်ကဝီၤတနီၤ, တနီၤန့ၣ် အခးဒုၣ်ဒါခးသွဲဃုာ်ဝဲဒၣ် KNLA လီၤ. တနီၤလၢခးခူသူၣ်န့ၣ်အိၣ်လီၤ. တနီၤလၢယတဲလၢအဂဲၤဆၢထၢၣ်ထီဒါဝဲဒၣ် KNLA ဒီး ကရၢမိၢ်ပှၢ်န့ၣ် ယတဲဘၣ်ဃးလၢသုးခိၣ်အဲၣ်ကွံ အတၢ်ပညိၣ်န့ၣ် ကခးဝဲဒၣ်နီၤ ခိၣ်နၢ်သ့ၣ်တဖၣ်ဝဲန့ၣ် လိၤလိၤလီၤနီၤ ကမၤစ့မၤပျီဝဲလီၤ. လၢသုတၢ်မၤစ့မၤပျီသုကိးဝဲလၢ NCA သုကိးအဝဲသ့ၣ်တဖၣ်ဒ်န့ၣ်အသိးသိးန့ၣ်နီၤ ယအဲၣ်ဒိးတဲသုဒ်အံၤနီၤ တၢ်လၢ NCA န့ၣ်နီၤ အအိၣ်ထီၣ်န့ၣ်နီၤ ပကဘၣ်လဲၤတဲဒီးထံဂုၤကီၢ်ဂၤဒဲး အဟဲဖီၣ်သကိးလိာ်သးစုန့ၣ် ကၠီၣ်တဲၣ်ယိၤဖဲဖဲန့ၣ်နီၤ ကီၢ်ပယီၤဖဲဖဲန့ၣ်နီၤ ဒီးအဘျးဘျးကဲဃုာ်ဒီးပပှၤကလုာ် ခိၣ်နၢ်လၢအမၤ NCA လၢတၢ်ဖီခိၣ်သ့ၣ်တဖၣ်န့ၣ် သုမ့ၢ်ဃုဝဲဒၣ် ခိၣ်နၢ်သ့ၣ်တဖၣ်ဝဲန့ၣ် အသးသမူန့ၣ်ဃုအီၤ, နာ်က့န့ၣ် သုမၤလၢခိၣ်နၢ်လၢတၢ်ဖးလၢ်သ့ၣ်တဖၣ်န့ၣ် အဝဲသ့ၣ်န့ၣ် တဘၣ်ထွဲဘၣ်. သုမ့ၢ်ငါလီၤဝဲဒၣ် အခဲခဲန့ၣ် သုငါလီၤဝဲဒၣ်ပှၤဃိၣ်မၤသံဝဲဒၣ်နီၤ, သုးခိၣ်ဖိလ့သ့ၣ်, လါထီၣ်သ့ၣ်, စီၤဘှၢ်သ့ၣ်, အဲၣ်နၤသ့ၣ်, ပှၤသ့ၣ်တဖၣ်ဝဲန့ၣ် သုငါလီၤပှၤဃိၣ်မၤသံ, သုမ့ၢ်ပှၤမၤသံ, တၢ်သ့ၣ်တဖၣ်ဝဲန့ၣ် တမ့ၢ်တၢ်လၢသုကဒိးန့ၢ်ထံကီၢ်လၢပှၤသ့ၣ်တဖၣ်န့ၣ်မ့ၢ်သံဒီး သုကဒိးန့ၢ်ဘၣ်က့ၤသုထံသုကီၢ်န့ၣ် တမ့ၢ်ဘၣ်. သုကဒိးန့ၢ်ဘၣ်က့ၤတၢ်သဘျ့န့ၣ်တမ့ၢ်ဘၣ်နီၤ. သုမ့ၢ်ငါလီၤလၢခိၣ်နၢ်လၢအမၤတံၢ်မၤသကိးတၢ်ဒီးဒုၣ်ဒါပယီၤသုးနီၢ်နီၢ်လၢတၢ်ဖီခိၣ်သ့ၣ်တဖၣ်န့ၣ် အန့ၣ် ကမ့ၢ်တၢ်တခါလၢ အကဲဘျုးလၢသုဂီၢ်လီၤ. ဘၣ်ဆၣ်သနာ်က့သုမၤဒၣ်ဝဲ သုမၤထဲခိၣ်နၢ်လၢတၢ်ဖးလၢ်လၢတသ့ၣ်ညါပိာ်ထွဲတၢ်သ့ၣ်တဖၣ်န့ၣ် တမ့ၢ်တၢ်နီတမံၤ. ဝံၤဒီးတဲနီၤ ခိၣ်နၢ်တဂၤတဂၤန့ၣ်နီၤ အိၣ်စ့ၢ်ကီးလၢအဝဲသ့ၣ်အတၢ်ဖံးတၢ်မၤအကျိၤအကျဲလီၤ. အဃိတၢ်န့ၣ် တၢ်လၢပကဘၣ်န့ၢ်ဝဲဒၣ်နီၤ ကတိၤဒီးနၣ်ရံၣ်ညါဝဲအံၤ လၢပကဘၣ်ပာ်သူၣ်ပာ်သးန့ၣ်နီၤ မ့ၢ်ဝဲဒၣ် ဒုၣ်ဒါပယီၤသုးမီၤစိရိၤနီၤ ကြၢးပန့ၢ်ဝဲဒၣ်အခိၣ် ဒီးခိၣ်နၢ်လၢတၢ်ဖီခိၣ်သ့ၣ်တဖၣ်လၢ အမၤဘံဘူဒီးတၢ်ဒီးအမၤလီၤဖးပပှၤကလုာ်ကညီဖီၣ်စုကဝဲၤသ့ၣ်တဖၣ် ကြၢး အဝဲန့ၣ်ကြၢးလၢမ့ၢ်ဘၣ်ငါလီၤအခိၣ်န့ၣ် ငါလီၤခီ, အဝဲန့ၣ်ကြၢးလၢပန့ၢ်လီၤ. ပတအိၣ်ပှဲၤဘၣ် ခိၣ်နၢ်လၢမၤတၢ်တဘၣ်ဘၣ်န့ၣ် ပတအိၣ်ပှဲၤဘၣ် ကြၢးငါလီၤလီၤ. ဘၣ်ဆၣ်သနာ်က့ မ့မ့ၢ်ခိၣ်နၢ်လၢတၢ်ဖးလၢ်န့ၣ် တဂၤလၢအသုးနုာ်န့ၣ် အဝဲသ့ၣ်မၤဝဲလီၤ တကြၢးဘၣ်. ခံထံၣ်တထံၣ် လၢတၢ်ကတိၤလၢယအဲၣ်ဒိးတဲစ့စ့ပျီပျီန့ၣ်နီၤ, အဝဲ ပဟ့ၣ်တၢ်ကစီၣ်မ့ၢ်ဂ့ၤ, ပတဲဖျါလီၤတၢ်မ့ၢ်ဂ့ၤန့ၣ် ပတအဲၣ်ဒိးလၢ နီၢ်တဂၤဒီးတဂၤ ပက့ၤတဲအါလိာ်သးလၢ တမ့ၢ်တၢ်နီတမံၤဘၣ်ဘၣ်နီၤ. ယထံၣ်ဝဲဒၣ်လၢပှၤတံၢ်ဘၣ်ယၤနီၤ, ပှၤတံၢ်ဘၣ်ယၤန့ၣ် အါမးနီၤ, ပှၤတံၢ်ဘၣ်ပှၤတဲတရီတပါယၤန့ၣ် အါမး, ဘၣ်ဆၣ်သနာ်က့န့ၣ် တၢ်ခွဲးတၢ်ယာ်လၢသုဂီၢ်လီၤ, သုတၢ်ထံၣ် ဒီးသုတၢ်တဲနီၤ. အဃိတၢ်န့ၣ် လၢသုတၢ်ထံၣ်ဒီးသုတၢ်တဲန့ၣ် တမ့ၢ်လၢယကနၣ်ဒီး တမ့ၢ်လၢယနၢ်ဟူသုဆိၣ်ယၤသုထုယၤဒီးယသးကဘၣ်ဒိ လၢယတၢ်ဖံးတၢ်မၤကစှၤလီၤန့ၣ် လ့ၤတက့ၢ်. သုတဘၣ်ဆိကမိၣ်တဂ့ၤ, သုဆိကမိၣ်တၢ်န့ၣ်ကမၣ်နီၤ. ဒ်သိးဒီးသုတံၢ်ဘၣ်ယၤ ယမ့ၢ်နၢ်ဟူန့ၣ် သုဆိကမိၣ်လၢယသးကဘၣ်ဒိဧါ, သုဆိကမိၣ်လၢယသးကဆံးလၢ်, မ့ၢ်တၢ်တခါလၢဟ့ၣ်ဆူၣ်ထီၣ်က့ၤယဂံၢ်ယဘါလၢ ယကဘၣ်မၤအါန့ၢ်ဒံးအလိၣ်လၢ ယကဘၣ်ဂဲၤဆၢထၢၣ်တဲဖျါတၢ်မ့ၢ်တၢ်တီ, ဒီးယထံၣ်ဝဲဒၣ်နီၤ တၢ်ပိာ်မုၣ်တဂၤ ပှၤကိးဝဲလၢ ယထံၣ်လၢပှၤပာ်လီၤကဒါက့ၤလၢ YouTube န့ၣ်နီၤ, အဝဲမ့ၢ်ပှၤတဂၤလၢတဲတၢ်န့ၣ်နီၤ, လီၤဂာ်ဒ်သိးလၢပှဲၤ တဲယၤလၢ ဖျါဒ်သိးတဝဲ ယသ့ၣ်ညါတၢ်ဖျါဒ်သိးဒီးနီၤ, ယအိၣ်ဝဲဒၣ်လၢ ယတဲဆါဝဲဒၣ် KTLA န့ၣ် မၤသးဒ်သိး ယသ့ၣ်ညါခိၣ်နၢ်သ့ၣ်တဖၣ်န့ၣ် အတၢ်အိၣ်မူ ယသ့ၣ်ညါ, ယအဲၣ်ဒိးတဲဘၣ် အဝဲပှၤကိးဝဲဒၣ်လၢ ဒ့မုၣ်သုးက့နွံ, ယအဲၣ်ဒိးတဲဒ့မုၣ်သုးက့နွံနီၤ, နနီၢ်ကစၢ်အတၢ်ဂ့ၢ်န့ၣ် နတဲဟီနီၤ, နမ့ၢ်အဲၣ်ဒိးတဲထံဂုၤကီၢ်ဂၤဒီး နမ့ၢ်အဲၣ်ဒိးတဲဘၣ်ဃးလၢနီၤ တၢ်ကဲထီၣ်သးန့ၣ် တဲအခီနီၤ, တလိၣ်လၢနီၤ နဒုးဒိၣ်ဒီးယမံၤယသၣ်ဘၣ်နီၤ. ယသးခုဟီနီၤ, နတံၢ်ဘၣ်ယၤန့ၣ် ယသးခုဟီ, တဲမ့ၢ်အါနီၤ, ဘၣ်မနုၤအဃိလဲၣ်, နမ့ၢ်ပှၤတဂၤလၢပှၤကွၢ်နတၢ်ကစီၣ်အါ, အဃိန့ၣ် ဒ်နတံၢ်ဘၣ် ဒ်ပှၤသ့ၣ်ညါအါထီၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်လၢပတဲလီၤန့ၣ်မး, ဒ်နတဲန့ၣ် ဒ်ပှၤအါဂၤနၢ်ဟူထွဲကဒါက့ၤနီၤ, ထဲယတဲလီၤန့ၣ် ပှၤအါဂၤတနၢ်ဟူထွဲခဲလၢာ်ဘၣ်နီၤ, နမ့ၢ်ပှၤတဂၤလၢနီၤ ပှၤသ့ၣ်ညါဘီဃီဒုန့ၣ် နလၤဖီန့ၣ် ပှၤကွၢ်ဝဲဒီဒူၣ်ဒီထၢမ့ၢ်ဧါ, အဃိန့ၣ် ယအဲၣ်ဒိးတဲနၤနီၤ, လၢတၢ်ဖံးတၢ်မၤအဖီခိၣ်န့ၣ် နမၤအီၤဒီးမ့ၢ်ကဲဘျုးလၢနပှၤကလုာ်နမၤအီၤဟီနီၤ, ယဲဒုးယတမၤအီၣ်ဝဲဒၣ် social media ပှ့ၤဘၣ်, ယတမၤအီၣ် YouTube ပှ့ၤဘၣ်, ယတမၤတၢ်ကဲဘျုးနီတမံၤ, ယတဲတၢ်မ့ၢ်တၢ်တီလီၤ. ဘၣ်ဆၣ်သနာ်က့ နတဲလၢတခံသ့ ယတဲတၢ်မ့ၢ်တၢ်တီ ယတဲဒၣ်နအဘၣ်လီၤ, ယတဲဒၣ်နအဘၣ်, ယမ့ၢ်တထံၣ်လၢမဲာ်ဘၣ်န့ၣ် ယတဲတဘူၣ်ဘၣ်နီၤ, ယထံၣ်လၢယမဲာ်အဃိန့ၣ် ယတဲဘူၣ်လီၤ. အဃိန့ၣ် ယအဲၣ်ဒိးတဲနၤလၢ ယဂဲၤဆၢထၢၣ်န့ၣ် ထီဒါဝဲဒၣ် KTLA န့ၣ် တမ့ၢ် KTLA ခဲလၢာ်ဘၣ်, KTLA လၢဘျ့ဒိဝဲၢ်သုးက့လွံၢ်တနီၤနီၤ, တမ့ၢ်ခဲလၢာ်အဃိန့ၣ် ဆိကမိၣ်အီၤမ့ၢ်ထံမ့ၢ်ဆးဒီး တလိၣ်နတံၢ်ဘၣ်ယၤအါထီၣ်ဘၣ်, နမ့ၢ်တံၢ်ဘၣ်ယၤအါထီၣ်န့ၣ် ကဲဒီးယသးသဟီၣ်ဆူၣ်ထီၣ်လၢ ယကဘၣ်တဲဆူၣ်ထီၣ်တၢ်, အဃိန့ၣ် နမ့ၢ်ပှၤတဂၤလၢအဒုးဒိၣ်ထီၣ်ကဒါက့ၤဒီးနီၤ ဘၣ်ဃးလၢယမံၤနီၤ လၢနဟဲ comment နဟဲတံၢ်ဘၣ်နီၤ, အဃိန့ၣ် ဆၢဒီးမုၢ်လၢ်လၢပှၤကဟဲတံၢ်ဘၣ်အါထီၣ်နီၤ, တံၢ်ဘၣ်အါထီၣ်, ဘၣ်မနုၤလဲၣ် ဒ်သုတံၢ်ဘၣ်အါထီၣ်န့ၣ် ပှၤကသ့ၣ်ညါအါထီၣ်ဒၣ်ဝဲနီၤ, KTLA ဘျ့ဒိဝဲၢ်သုးက့လွံၢ်ဟီၣ်ကဝီၤတၢ်ဘၣ်ကဲထီၣ်သးသ့ၣ်တဖၣ်နီၤ, ဘၣ်မနုၤလဲၣ် ပှၤမ့ၢ်တတံၢ်ဘၣ်အါထီၣ်ဘၣ်န့ၣ် ပတသ့ၣ်ညါအါထီၣ်ဘၣ်, ပှၤတသ့ၣ်ညါအါထီၣ်ဘၣ်နီၤ, ပဝဲပတဲဒၣ်ဝဲနီၤ ပတဲရှဲရှဲပျီပျီလီၤနီၤ, ဘၣ်မနုၤအဃိလဲၣ် ပထံၣ်ဘၣ်လၢ KTLA တနီၤလၢအဂဲၤဆၢထၢၣ်ခးပယီၤသ့ၣ်တဖၣ်န့ၣ်နီၤ, ခးလဲၤလီၤ မၤလဲၤလီၤ ဟ့ၣ်လီၤသးလဲၤလီၤနီၤ, KTLA လၢဘျ့ဒိဝဲၢ်သုးက့လွံၢ်ဟီၣ်ကဝီၤတနီၤန့ၣ်မး အခိၣ်ခးက့ၤအပှၤကလုာ်လဲၤလီၤ, အဃိတတၢ်န့ၣ်မး ယသးခု, ယသးခုလၢနဟဲတံၢ်ဘၣ်ယၤ, နဟဲတဲတၢ် နတဲတၢ် နစမါမ့ၢ်ဂ့ၤနီၤ, နဖျါကၢမ့ၢ်ဂ့ၤန့ၣ်နီၤ, အဒိခဲလီၤနီၤ, တၢ်ခွဲးတၢ်ယာ်လၢနဂီၢ်လီၤ. နတၢ်ခွဲးတၢ်ယာ်လၢနကတဲလီၤ. ဘၣ်ဆၣ်သနာ်က့န့ၣ် ယအဲၣ်ဒိးတဲနၤလၢ နမ့ၢ်သုးဘၣ်လၢထံဂ့ၢ်ကီၢ်ဂ့ၢ်ဒီး မၤလၢထံဂ့ၢ်ကီၢ်ဂ့ၢ် မၤပာ်သဲဒီးနီၤ နနီၢ်ကစၢ်အတၢ်ကဲဘျုးတဂ့ၤနီၤ. ဘၣ်မနုၤလဲၣ် ပဝဲပမၤဒၣ်ဝဲအံၤနီၤ ပတမၤလၢပနီၢ်ကစၢ်အတၢ်ကဲဘျုးဘၣ်, ပမၤလၢပှၤကိးဂၤဒဲးကသ့ၣ်ညါဒီးနၢ်ပၢၢ်က့ၤတၢ်မ့ၢ်တၢ်တီ, ဒီးပအဲၣ်ဒိးစ့ၢ်ကီးလၢနီၤ တၢ်ဃူတၢ်ဖိးအကျဲ ဘၣ်ဆၣ်သနာ်က့န့ၣ် ပတဲထီဘိလၢတၢ်ဃူတၢ်ဖိးအကျဲန့ၣ် ပှၤအါဂၤန့ၣ် တနီၤနီၤန့ၣ်နၢ်ပၢၢ်, ပှၤလၢအဂဲၤဆၢထၢၣ်ယူတခီဒ့သ့ၣ်တဖၣ်ဟီန့ၣ် တနၢ်ပၢၢ်ဘၣ်နီၤ. ပဂဲၤဆၢထၢၣ်တမ့ၢ်ပယူတခီဒ့ဘၣ်, အပူၤကွံာ်န့ၣ် နသ့ၣ်ညါလီၤ. ယဂဲၤဆၢထၢၣ်အိၣ်ဝဲဒၣ်လၢ KTLA အကျါလီၤ. ယဂဲၤဆၢထၢၣ် မၤသံမၤသကိးဒီး KTLA လီၤ. ယဂဲၤဆၢထၢၣ်လၢ KTLA အခၢၣ်စးလီၤ လၢအပူၤကွံာ်န့ၣ်နီၤ. ယဂဲၤဆၢထၢၣ်လၢ KTLA အခၢၣ်စး, ယတဲဒၣ်လၢ KTLA အခၢၣ်စးနီၤ. ဘၣ်ဆၣ်သနာ်က့န့ၣ် တုၤမုၢ်တနံၤနီၤ တၢ်ကရၢကရိလၢကဒုးအိၣ်ထီၣ်သးန့ၣ် နဆိကမိၣ်ကွၢ်သု, နမ့ၢ်ဝဲဒၣ်ကညီဖီၣ်စုကဝဲၤ, နမ့ၢ်ဝဲဒၣ်ပှၤဟ့ၣ်တၢ်ကစီၣ်ဖိ, ဒီးနမ့ၢ်ဝဲဒၣ်ပှၤဒုးသ့ၣ်ညါလီၤဝဲဒၣ်ကမျၢၢ်ဒီးထံဖိကီၢ်ဖိတၢ်မ့ၢ်တၢ်တီ, ဘၣ်ဆၣ်သနာ်က့ တုၤမ့ၢ်နကဘၣ်ဂဲၤဆၢထၢၣ်တဲတၢ်တခီဒ့, နကဘၣ်ဂဲၤဆၢထၢၣ်တဲလီၤပှီၢ်တၢ်တခီဒ့န့ၣ် ကိးသးလၢနဂဲၤဆၢထၢၣ်လၢထံကီၢ်ဒီးပှၤကလုာ်အဂီၢ်ဧါ, ကိးသးလၢနဂဲၤဆၢထၢၣ်လၢတၢ်မ့ၢ်တၢ်တီဧါ. အဃိန့ၣ်ဒီး လၢတၢ်န့ၣ်အဃိတတးန့ၣ် ယဂဲၤဆၢထၢၣ်န့ၣ် ယပာ်ပတုာ်ဝဲနီၤ တၢ်မၤလၢ KTLA အတၢ်ကရၢကရိလၢကဒုးအိၣ်ထီၣ်ဝဲလၢတၢ်ကတိၤလီၤပှီၢ်ခိၣ်နၢ်သ့ၣ်တဖၣ်, ပှၤဟဲကိးယၤန့ၣ် ယတမၤဘၣ်န့ၣ်လၢတၢ်ဂ့ၢ်ဝဲန့ၣ်နီၤ. တမ့ၢ်လၢပသူၣ်ဟ့သးဟ့ ပသူၣ်ဆါသးဆါဒီးပတမၤဘၣ်န့ၣ် တမ့ၢ်ဘၣ်နီၤ. KTLA လၢမၤတၢ်ဂ့ၤဒီးပတဲတၢ်ဂ့ၤ, KTLA လၢမၤတၢ်လၢအတဘၣ်ဘၣ်ဒီးပတဲလီၤလီၤ. တမ့ၢ်လၢပတဲဒီးပသူၣ်ဟ့သးဟ့, တမ့ၢ်လၢပတဲဒီးပသူၣ်ဆါသးဆါ, ပတဲဒ်သိးဒီးကသ့ၣ်ညါလီၤအသ့ၣ်သးလၢတၢ်မၤသ့ၣ်တဖၣ်ဝဲအံၤန့ၣ် ကြၢးပမၤလၢပပှၤကလုာ်အဂီၢ်လီၤ. အဃိတၢ်န့ၣ်နီၤ ယအဲၣ်ဒိးတဲဘၣ်ပှၤလၢအတံၢ်ဘ့ၣ်သ့ၣ်တဖၣ်န့ၣ်, ဒ်သုတံၢ်ဘ့ၣ်န့ၣ်နီၤ ပစံးထီၣ်ပတြၢၤသုလီၤ. လၢသုတၢ်စံးတၢ်ကတိၤအဖီခိၣ်န့ၣ် ကစၢ်ယွၤကဆိၣ်ဂ့ၤသုလီၤ. ဘၣ်မနုၤအဃိလဲၣ်, လၢသုတၢ်စံးတၢ်ကတိၤအဖီခိၣ် သုတၢ်တဲအဖီခိၣ်န့ၣ် ပှၤအါဂၤသ့ၣ်ညါအါထီၣ်, ပှၤအါဂၤနၢ်ဟူထွဲဘၣ်အါထီၣ်ဝဲဒၣ် တဂၤဒီးတဂၤအတၢ်ဖံးတၢ်မၤ, တဂၤဒီးတဂၤအတၢ်တဲဖျါ, တဂၤဒီးတဂၤအတၢ်ပာ်ဖျါထီၣ်. အဃိတၢ်န့ၣ် မ့ၢ်တၢ်သးခုတခါလၢသုတံၢ်ဘ့ၣ်လီၤနီၤ. အဃိန့ၣ် ယသ့ၣ်ညါတၢ်မ့ၢ်တၢ်တီ လၢတၢ်ဂ့ၢ်မနုၤလဲၣ် လၢသုသံကွၢ်ယၤန့ၣ်နီၤ, သုနီၢ်ကစၢ်ဒၣ်ဝဲစ့ၢ်ကီး သုမ့ၢ်အဲၣ်ဒိးသ့ၣ်ညါတၢ်န့ၣ်နီၤ, တလိၣ်ဟဲသံကွၢ်ဒီးယၤဘၣ်, ဃုသ့ၣ်ညါတၢ်ဒ်သိးဒီးယဃုသ့ၣ်ညါနီၤ, ဒီးသုကထံၣ်န့ၣ်လီၤ. ဃုတၢ်တက့ၢ်ဒီး သုကထံၣ်န့ၣ်လီၤ. ဒိတကျိာ်တၢ်တက့ၢ်ဒီး တၢ်ကအိးထီၣ်န့ၢ်သုလီၤ. အဃိန့ၣ် သုကဘၣ်မၤအီၤဒ်န့ၣ်, သုမ့ၢ်မၤလၢသုယူတခီတုၤ, နတဲလၢယယူတခီတုၤ, နတဲလၢယဆၢထၢၣ်တခီတုၤနီၤ, တၢ်တပှဲၤနတပၢၤ တပှဲၤနတပၢၤဘၣ်န့ၣ် ဒ်သိးသိးလီၤ. တၢ်ဒ်သိးသိးလီၤ. ဘၣ်မနုၤအဃိလၢယတဲတၢ်ဒ်သိးသိးလဲၣ်. နထံၣ်လၢယဂဲၤဆၢထၢၣ်တခီဒ့, ယဲစ့ၢ်ကီးယထံၣ်လၢနဂဲၤဆၢထၢၣ်တခီဒ့, နဂဲၤဆၢထၢၣ်အိၣ်ဃူဝဲ KTLA, ယဲယဂဲၤဆၢထၢၣ်န့ၣ် တမ့ၢ်ယအိၣ်ဃူ KTLA, တမ့ၢ်ယအိၣ်ဃူဝဲ KNLA ဘၣ်, ယအိၣ်ဃူဝဲဒၣ်တၢ်မ့ၢ်တၢ်တီ, ယအိၣ်ဃူဝဲဒၣ်တၢ်မ့ၢ်တၢ်တီလီၤ. အဃိတၢ်န့ၣ် သုဘ့ၣ်အါထီၣ်အီၤနီၤ, ဒီးမၤဒိၣ်ထီၣ်အါထီၣ်န့ၢ်ယမံၤ, လၢသုတၢ်တဘ့ၣ်အါထီၣ်န့ၣ် ပှၤသ့ၣ်ညါအါထီၣ်ယၤ, လၢသုတဘ့ၣ်အါထီၣ်ဒီးသုကတိၤတရီတပါန့ၣ် ပှၤသ့ၣ်ညါအါထီၣ်တၢ်မ့ၢ်တၢ်တီ, ပှၤပဲာ်ထံနီၤဖးသ့လီၤ. အီ KTLA အပှၤသ့ၣ်တဖၣ်အံၤန့ၣ် ပှၤမ့ၢ်တဲတၢ်မ့ၢ်တၢ်တီန့ၣ် ကတိၤတရီတပါက့ၤမညီ, တဲဟးဂီၤက့ၤမညီ, အန့ၣ်ပှၤသ့ၣ်ညါအါထီၣ်ကဒါက့ၤသုသကဲာ်ပဝး, ခီဖျိလၢသုကစၢ်ဒၣ်သုဝဲ သုတၢ်ပာ်ဖျါ, တမ့ၢ်လၢပနီၢ်ကစၢ်ဒၣ်ပဝဲဘၣ်, ပဝဲဒၣ်န့ၣ် ပှၤလၢပတုာ်ဘဲန့ၣ် တမ့ၢ်လၢပဟးတုာ်ဘဲနါစိၤမညီဘၣ်. တၢ်လၢအတဘၣ်ဘၣ်မး ပလဲၤစ့ပၠးကဒါက့ၤ ဒ်သိးနီၤ အဝဲပနၢ်ခရၢစိန့ၣ် အတဲဒၣ်တဲလီၤပှီၢ်ဒၣ်အါနီၤ, အဃိတၢ်န့ၣ်ဒီး ယလဲၤတုာ်ဘဲက့ၤ ယလဲၤတဲက့ၤနီၤ, တၢ်လၢအတဘၣ်ဘၣ်လၢခရၢစိပာ်ဖျါလၢတၢ်ကစီၣ်လၢတမ့ၢ်တမ့ၢ်တတီဘၣ်သ့ၣ်တဖၣ်န့ၣ် အဝဲန့ၣ်ယလဲၤတဲဖျါဒၣ်က့ၤနီၤ, ပှၤလၢအတုာ်ဘဲယၤသ့ၣ်တဖၣ်န့ၣ် အဝဲသ့ၣ်အတၢ်ခွဲးတၢ်ယာ်လီၤ. အဃိန့ၣ် ယပျဲတၢ်လၢအဝဲသ့ၣ်ကတဲလီၤနီၤ, ဘၣ်မနုၤလဲၣ် ဒ်တဘ့ၣ်အါ ဒ်ပှၤသ့ၣ်ညါဒီးအါ ဒ်တဘ့ၣ်အါ ဒ်တၢ်မ့ၢ်တၢ်တီအိၣ်ဖျါထီၣ်အါလီၤ မ့ၢ်ဧါ. အဃိတၢ်န့ၣ်လၢတၢ်ဂ့ၢ်ဝဲအံၤန့ၣ် ယအဲၣ်ဒိးတဲသုလၢ တၢ်မၤလၢသုမၤအီၤန့ၣ် တၢ်ဃူတၢ်ဖိးအကျဲလၢသုမၤအီၤမ့ၢ်တသ့ဘၣ်န့ၣ်နီၤ အိၣ်အီၤ မၤအီၤလၢသုတၢ်ဖံးတၢ်မၤလၢသုမၤအီၤညီန့ၣ် သုမ့ၢ်မၤဒီးသုမ့ၢ်ထံၣ်လၢအကဲဘျုးလၢပှၤကလုာ်အဂီၢ်န့ၣ် ဆဲးမၤအီၤဟီ, ဘၣ်မနုၤလဲၣ် ပှၤတဂၤတြီသုတသ့ဘၣ်, ပှၤတဂၤမၤတံာ်တာ်သုတၢ်ခွဲးတၢ်ယာ်တသ့ဘၣ်. ပကဲဒီးပှၤကညီတဂၤဒီးတဂၤန့ၣ် ပအိၣ်ဒီးပတၢ်ခွဲးတၢ်ယာ်, ပအိၣ်ဒီးပတၢ်ပဲာ်ထံနီၤဖး, ပအိၣ်ဒီးပတၢ်ခိၣ်အတၢ်စံးတၢ်ကတိၤလၢပကဘၣ်ပာ်ဖျါ, ပအိၣ်ဒီးပတၢ်ထံၣ်လီၤ. အဃိန့ၣ် မတၤတဂၤလီၤ မၤတံာ်တာ်သုတသ့ဘၣ်. ဒီးပှၤတဲပှၤတုာ်ဘၣ်ယၤနီၤ, ပှၤလၢတၢ်ပိာ်မုၣ်တဂၤလၢတုာ်ဘၣ်ပှၤကိးလၢဒ်မုၣ်သုးက့နွံန့ၣ်နီၤ, ပှၤတုာ်ဘၣ်ပှၤတဲလၢ အဝဲတဲဝဲဒၣ်လၢပှၤသူအီၤယၤနီၤ. ယကတဲလီၤ, တၢ်လၢယၤအံၤတမ့ၢ်လၢပှၤကဘၣ်သူအီၤယၤဘၣ်နီၤ. ဘၣ်မနုၤအဃိလဲၣ်, ယသးမံတအိၣ်လၢယကဂဲၤဆၢထၢၣ်မၤတၢ်လၢ ယပှၤကလုာ်အဂီၢ်, ယသးမံတအိၣ်လၢယကဂဲၤဆၢထၢၣ်လၢ ယကမၤတၢ်ဘၣ်လ့ၤတက့ၤ, ပှၤတဂၤမးသူယၤတသ့, ပှၤတဂၤမးမၢယၤတသ့, ယသးအိၣ်လၢယကဘၣ်တဲဖျါတၢ်, ယသးအိၣ်လၢယကဘၣ်ဂဲၤဆၢထၢၣ်တဲဖျါတၢ်မ့ၢ်တၢ်တီန့ၣ် ယနီၢ်ကစၢ်ဒၣ်ယဲ ယမၤဒၣ်ယဲလီၤ. ပှၤတဂၤမးတဘၣ်ကိးယၤ, ပှၤတဂၤမးတဘၣ်ထုးယၤဘၣ်, တဒ်သိးဒီး KTLA အပှၤထုးတၢ်ဖိဒီးအပှၤကိးတၢ်ဖိဘၣ်နီၤ. အဝဲန့ၣ် ယတဲဝံၤ ယတတဲ KTLA ကိးဂၤဒဲး, ယတဲ KTLA တနီၤလၢကိးတၢ်ဒီး အမ့ၢ်တဲလီၤပှီၢ်ဒီးသ့ၣ်တဖၣ်န့ၣ်နီၤ, တနီၤ တမ့ၢ်ခဲလၢာ်ဘၣ်. မ့မ့ၢ်ပှၤကဲ KTLA တနီၤနီၤန့ၣ် အဝဲသ့ၣ်အဲၣ်ဒိးဝဲလၢအပှၤကလုာ်သ့ၣ်တဖၣ်န့ၣ် အိၣ်ဃူအိၣ်ဖိး ဒုးတၢ်ဖျိဖျိဖျါဖျါ, ဒုးတၢ်လၢတၢ်အဲၣ်တၢ်ကွံ, မၤသကိးလၢတၢ်အဲၣ်တၢ်ကွံ. မ့မ့ၢ်တနီၤန့ၣ် အဲၣ်ဒိးယူတၢ်တခီဒံး, အဲၣ်ဒိးပၢတၢ်တခီဒံး, အဲၣ်ဒိးဒိၣ်စိတခီဒံးနီၤ. အဃိန့ၣ် လၢတၢ်ဂ့ၢ်ဝဲအံၤန့ၣ် ပပှၤကလုာ်န့ၣ် တၢ်ဃူတၢ်ဖိးမ့ၢ်တအိၣ်ဘၣ်, ပပှၤကလုာ်တၢ်မၤတံၤမၤသကိးမ့ၢ်တအိၣ်ဘၣ်န့ၣ် လ့ၤတက့ၤ ပဒုးတၢ်အနံၣ်ဘၣ်အနံၣ် အနံၣ်ဘၣ်အနံၣ်န့ၣ် ပတန့ၢ်ဘၣ်က့ၤ တၢ်သဘျ့နီတဘျီဘၣ်. တၢ်ဒုးန့ၣ် ယဲၢ်ဝဲဒၣ်နီၤ, တၢ်လၢ 93 နီၤ, ဒီးတၢ်ဒုးန့ၣ် ယဲၢ်ဝဲတုၤမုၢ်ဆါတနံၤ ခီဖျိပပှၤကလုာ်ပပှၤကညီတၢ်ဃူတၢ်ဖိးတအိၣ်ဘၣ်အဃိတၢ်န့ၣ်ကဲဝဲဒၣ်နီၤ, ပတဒိးန့ၢ်ဘၣ်က့ၤနီၤ ပပှၤကလုာ်တၢ်သဘျ့နီတဘျီဘၣ်. အဃိတၢ်န့ၣ် ဒ်သိးဒီးနီၤ ပှၤတနီၤလၢအသးအိၣ်ဂဲၤဆၢထၢၣ်ဒုးတၢ်လၢအပှၤကလုာ်အဂီၢ်န့ၣ်နီၤ, ယအဲၣ်ဒိးတဲလၢ တၢ်လၢတၢ်ကရၢကရိန့ၣ် အဂ့ၤခဲလၢာ်လီၤ. တၢ်လၢတဂ့ၤဘၣ်န့ၣ် ပနီၢ်ကစၢ်ဒၣ်ပဝဲ, တၢ်လၢတဂ့ၤဘၣ်န့ၣ် ပတၢ်ပဲာ်ထံနီၤဖးလၢနီၤ ပလဲၤပိာ်ဘၣ်ကမၣ်ဘၣ်ကျဲ, ဒ်သိးပှၤတနီၤလၢဖိဒံဖိသၣ်သ့ၣ်တဖၣ်လၢခဲခဲအံၤန့ၣ်လၢ အလဲၤမၤသုးဒီးသုးခိၣ်အဲၣ်ကွံသ့ၣ်တဖၣ် အဲၣ်ဒိးခးပယီၤ ဘၣ်ဆၣ်သနာ်က့န့ၣ် ဘၣ်တၢ်ဖျါလီၤက့ၤအီၤလၢ ခးက့ၤအပှၤကလုာ်ကဒဲဒဲအၢ, ပထံၣ်ဘၣ်လၢဖိသၣ်သ့ၣ်တဖၣ်ဝဲန့ၣ်မး အခနိၣ်စိးပ့ၤပီ ပထံၣ်ဘၣ်လၢဖိသၣ်သ့ၣ်တဖၣ်ဝဲအသူၣ်လီၤဘှံးသးလီၤဘှါတနီၤနီၤန့ၣ် ဃ့ၢ်ထီၣ်တနီၤနီၤန့ၣ်နီၤ, အဘၣ်သးဟဲက့ၤဃ့ၢ်ထီၣ် ဘၣ်သးဟဲက့ၤကဒါက့ၤန့ၣ် တနီၤနီၤန့ၣ် ဟဲက့ၤတုၤ တနီၤနီၤဟဲက့ၤတတုၤသ့ၣ်တဖၣ်န့ၣ် ကဲထီၣ်ကဒါက့ၤလၢ တၢ်သံတၢ်ပှၢ်လၢတၢ်ကလီကလီသ့ၣ်တဖၣ်အိၣ်နီၤ, ဝံၤတဲဒီး ယအဲၣ်ဒိးတဲလၢကတိၤဒီးနၣ်ရံၣ်ညါအခဲခဲအံၤန့ၣ်နီၤ, ပပှၤကလုာ်လၢအလီၤလၢတၢ်သံကွၢ်အပူၤလၢကတိၤဒီးနၣ်ရံၣ်ညါဝဲအံၤလၢ အိၣ်လၢတၢ်ကီတၢ်ခဲနးနးအပူၤန့ၣ် ဒီဒူၣ်လီၤနီၤ. ဘၣ်မနုၤအဃိလဲၣ် ခဲအံၤန့ၣ်နီၤ ပယီၤဝဲလၢအဝဲသ့ၣ် ဒီးအဝဲသ့ၣ်တဖၣ်န့ၣ် ခဲအံၤန့ၣ် ပလူၤဃုသ့ၣ်ညါ အိၣ်ဖဲလဲၣ်ဖဲလဲၣ်န့ၣ် မ့ၢ်တဘၣ်ဒံးဘၣ်နီၤ, တကြၢးပှၤတဒၢန့ၣ် တၢ်ကတူၤဝံတကြၢးလၢယပာ်ဖျါဘၣ်ဆၣ်သနာ်က့န့ၣ် ခီဖျိလၢ KTLA သုးက့လွံၢ်န့ၣ် ထံၣ်ဟးဂီၤဝဲဒၣ်ခိၣ်နၢ်သ့ၣ်တဖၣ်အါထီၣ်လၢအဃိတၢ်န့ၣ်နီၤ ယတဲဖျါလီၤဝဲတစဲးနီၤ. သနာ်က့န့ၣ် ပလိၣ်ဘၣ်နီၤ, ခဲအံၤန့ၣ် ပလိၣ်ဘၣ်တၢ်ထုကဖၣ်လၢ ဖိဒံဖိသၣ်သ့ၣ်တဖၣ်ဝဲန့ၣ်အဂီၢ်နီၤ. ဒီးပှၤလၢသံသ့ၣ်တဖၣ်န့ၣ်နီၤ ပဃ့လၢနီၤ အဟံၣ်ဖိဃီဖိသ့ၣ်တဖၣ်တနီၤဒုး အကသ့ၣ်ညါ တနီၤဒုးအတသ့ၣ်ညါဒံးဘၣ်. ဘၣ်မနုၤလၢတၢ်ဒုးပျီပူၤနီၤ ဘၣ်ကွၢ်ဆၢၣ်မဲာ်ဒီးဒုၣ်ဒါသ့ၣ်တဖၣ်ဒီးနီၤ ဘၣ်ဃူသူၣ်ဃူလဲၢ်သးလီၤ. ယနာ်သပှၢ်ကတၢၢ်လၢနီၤ တၢ်လၢတၢ်ထုကဖၣ်နမၤနၢၤဒၣ်ခဲလၢာ်လီၤ. တၢ်လၢနီၤ ပမ့ၢ်ဃ့တၢ်လၢကစၢ်ယွၤနမၤနၢၤဒၣ်ခဲလၢာ်. အဃိန့ၣ် ယတအဲၣ်ဒိးလၢနီၤ KTLA သုးက့လွံၢ်ဟီၣ်ကဝီၤ ဒီးခိၣ်နၢ်တနီၤလၢအဆီၣ်ထွဲဝဲဒၣ် KTLA လၢ ကပာ်ဒံးပာ်ကမၣ်ဝဲဒၣ် သုးက့လွံၢ်ခိၣ်နၢ်သ့ၣ်တဖၣ်န့ၣ်နီၤ လ့ၤတက့ၤနီၤ အဝဲယဃ့ကညးလၢသုဃုသ့ၣ်ညါတၢ်မ့ၢ်တၢ်တီလၢသုနီၢ်ကစၢ်, ဃုသ့ၣ်ညါအီၤလီၤတံၢ်လီၤဆဲးန့ၣ် သုမ့ၢ်သ့ၣ်ညါတၢ်လီၤတံၢ်လီၤဆဲးန့ၣ် လ့ၤတက့ၤ သုပာ်ဒံးပာ်ကမၣ်မး သုသးတတုၤလီၤဘၣ်. ထဲသုကထံၣ်လီၤက့ၤသုပှၤကလုာ်လၢအဘၣ်ဒိဘၣ်ထံး ထဲသုကထံၣ်လီၤဖိဒံဖိသၣ်သ့ၣ်တဖၣ်လၢသံပှၢ်လၢလဲၤလၢတၢ်မဲာ်ညါသ့ၣ်တဖၣ်န့ၣ် ကကဲတၢ်သးအုးလၢပဂီၢ် ကကဲတၢ်သးဘၣ်ဒိလၢပဂီၢ်လီၤ. အဃိတၢ်န့ၣ်နီၤ တမ့ၢ်လၢပတထံၣ်ထွဲဒၣ်ဘၣ် တမ့ၢ်လၢပတသ့ၣ်ညါဘၣ် ပတဲနါကိၤနၤ တမ့ၢ် ပထံၣ်ဘၣ် ပထံၣ်ဘၣ်စ့ၢ်ကီးဒီးတၢ်ဂီၤတၢ်ဖီၣ်သ့ၣ်တဖၣ် ဒီးပထံၣ်ဘၣ်စ့ၢ်ကီးဖိဒံဖိသၣ်သ့ၣ်တဖၣ်အသူၣ်ဆူၣ်သးဆူၣ်ဒီးလဲၤဝဲဒၣ် ဒ်သိးအပှၤကလုာ်သ့ၣ်တဖၣ်ကန့ၢ်က့ၤတၢ်သဘျ့န့ၣ် အဝဲသ့ၣ်မၤဝဲဒၣ် ဘၣ်စံးဘၣ်ကတိၤမ့ၢ်ဂ့ၤ အဝဲသ့ၣ်သးတဟးဂီၤဘၣ်နီၤ. အဃိန့ၣ် ယနာ်သပှၢ်ကတၢၢ်လၢနီၤ ပဝဲကညီဖီၣ်စုကဝဲၤဖိသ့ၣ်တဖၣ်ကိးဂၤဒဲးနီၤ ကပာ်သူၣ်ပာ်သးလၢတၢ်ဂ့ၢ်ဝဲအံၤ ဒီးယအဲၣ်ဒိးစ့ၢ်ကီးလၢနီၤ KTLA ဘျံးဒိဝဲသုးက့လွံၢ်ဟီၣ်ကဝီၤ ဘၣ်ဃးလၢသုးခိၣ်အဲၣ်ကွံအတၢ်တီခိၣ်ရိၣ်မဲန့ၣ် ဝံသးစူၤ သုတဘၣ်တဲဟးဂီၤဝဲဒၣ် ပပှၤကလုာ်ပပှၤကညီတဂ့ၤ, သုတဘၣ်မၤတံာ်တာ်ဝဲဒၣ်ကမျၢၢ်ဒီးထံဖိကီၢ်ဖိတဂ့ၤ, သုတဘၣ်လဲၤဃိၣ်ခးပှၤတဂ့ၤ, သုဃိၣ်ခးပှၤဝံၤဘီဒုန့ၣ် သုတဲလၢပှၤဃိၣ်ခးသု, ဘၣ်ဆၣ်သနာ်က့န့ၣ် သုမ့ၢ်မၤကဒါက့ၤဒီးဝံၤန့ၣ် ပှၤဝဲစ့ၢ်ကီးန့ၣ် ပှၤကဘၣ်ဂဲၤဆၢထၢၣ်ဒီးဒီသဒၢအသးဒီး ပှၤကဘၣ်ဂဲၤဆၢထၢၣ်မၤသုဒ်သိးသုမၤအဝဲသ့ၣ်လီၤနီၤ. အဃိန့ၣ် ပတအဲၣ်ဒိးလၢကညီဖိကဒဲဒဲ တၢ်ဒုးတၢ်ယၤအိၣ်တဘၣ်အဃိန့ၣ် ဃၣ်ကဒါက့ၤပသးဒီး မၤက့ၤတၢ်လၢပပှၤကလုာ် ခးသကိးပယီၤသုးဟီ, ပယီၤသုးဟဲထီၣ်အါအါဂီၢ်ဂီၢ်လီၤ, ဒုးသကိးပယီၤသုးဟီ, ဒ်သုဝဲသုဒုးတၢ်ဖျိဖျိဖျါဖျါန့ၣ် ဒုးအီၤဖျိဖျိဖျါဖျါတဂၤလၢအသနၢၣ်, လၢအဝဲတဒုးအီၤဒီးဒ်ဒုးတၢ်လၢတၢ်ခူသူၣ်ဒီးကဒုးတၢ်ဝဲလၢတၢ်ခူသူၣ်, ပမ့ၢ်မၤအီၤဒ်န့ၣ်န့ၣ် ပသ့ၣ်ညါသပှၢ်ကတၢၢ်လၢ ပကမၤနၢၤတၢ်လီၤ. ပမ့ၢ်တမၤဒ်န့ၣ်ဘၣ်န့ၣ် ပသ့ၣ်ညါလၢ ပတတုၤလၢပတၢ်မၤနၢၤအဖီတၢၢ်နီတဘျီဘၣ်နီၤ. အဃိန့ၣ်လၢတၢ်ဂ့ၢ်ဝဲန့ၣ် ယအဲၣ်ဒိးတဲသုလၢ တမ့ၢ်လၢ ပသးဟ့သုဘၣ်, တမ့ၢ်လၢ ပပာ်ဒ့ပာ်ကမၣ်သုဘၣ်, တၢ်မၤလၢအအိၣ်ဖျါထီၣ်ခဲအံၤန့ၣ်နီၤ သုးက့လွံၢ်ဟီၣ်ကဝီၤန့ၣ်နီၤ ပထံၣ်ဘၣ်လၢနီၤ တၢ်လီၤဃံၤတၢ်ဘၣ်ဒိဘၣ်ထံးန့ၣ်အိၣ်ဒၣ်န့ၣ် အါတစဲးန့ၣ် ထဲပပှၤကလုာ်လီၤ. တၢ်သံတၢ်ပှၢ်န့ၣ်အိၣ်အါထဲပပှၤကလုာ်လီၤ. အဃိတၢ်န့ၣ် ပကပာ်သူၣ်ပာ်သးလၢနီၤ မ့ၢ်မတၤတဂၤကန့ၢ်က့ၤနီၤ, ပထံလီၢ်ကီၢ်ပူၤဝဲန့ၣ်လဲၣ် မ့ၢ်မတၤတဂၤကန့ၢ်က့ၤနီၤ, ဂံၢ်ဘါလဲၣ်နီၤ, မ့ၢ်ဒၣ်ပဒုၣ်ပဒါလီၤနီၤ. အဃိန့ၣ်ပာ်သူၣ်ပာ်သး, ဒီးယဃ့ကညးစ့ၢ်ကီးလၢ ပ KTLA သုးက့လွံၢ်ဟီၣ်ကဝီၤ သုးခိၣ်အဲၣ်ခွံအနီၢ်ကစၢ်ဒၣ်ဝဲ ဒီးအခ့အပှၤသ့ၣ်တဖၣ်နီၤ, ဘၣ်ဃးလၢတၢ်ဃူတၢ်ကမဲာ်ဒီးသုးက့လွံၢ်ခိၣ်နၢ်သ့ၣ်တဖၣ်န့ၣ် လ့ၤတက့ၢ်, ပမ့ၢ်တမၤအီၤဘၣ်, သုမ့ၢ်တဃုဘၣ်န့ၣ် လ့ၤတက့ၢ် ပှၤတဃုသုတၢ်ကမၣ်ဘၣ်နီၤ, သုဃုထီၣ်ဃာ်ပှၤတၢ်ကမၣ် သုတဲအၢတဲသီထီၣ်ဃာ်ပှၤဂၤလီၤ. အဃိသတးန့ၣ် ပှၤလၢအဆၢန့ၢ်သုတၢ်ကစီၣ်မ့ၢ်ဂ့ၤ, ပှၤလၢအဒုးသ့ၣ်ညါသုတၢ်မ့ၢ်ဂ့ၤန့ၣ် လၢတၢ်ဘၢၣ်စၢၤန့ၣ်နီၤ သုဘၣ်ပလီၢ်သးလၢတၢ်စံၣ်ထိ တၢ်ကိၢ်တၢ်ယၢ်တၢ်အိၣ်ထီၣ်နီၤ. အါတစှၤန့ၣ်နီၤ ခဲခဲန့ၣ် လၢတၢ်ဘၢၣ်စၢၤန့ၣ် ပှၤအဲၣ်ဒိးလၢတၢ်သ့ၣ်ဖး ပှၤအဲၣ်ဒိးလၢပပှၤကလုာ်န့ၣ် ဒုးလိာ်သးန့ၣ်မး ပှၤမၤဝဲဒၣ်လၢကျဲအါမံၤအါဘိလီၤ. အဃိသတးန့ၣ် ယနာ်သပှၢ်ကတၢၢ်လၢ သုကပာ်ကတၢၢ်ဝဲဒၣ် တၢ်ဃုဝဲဒၣ်တၢ်ကမဲာ် သုကပာ်ကတၢၢ်ဝဲဒၣ်တၢ်ဃုန့ၢ်ဝဲဒၣ်ပှၤခိၣ်သ့ၣ်တဖၣ်, သုဃုန့ၢ်ဝဲဒၣ်ပှၤခိၣ် သုငါလီၤဝဲဒၣ်အခိၣ်သ့ၣ်တဖၣ်န့ၣ် အါအါဂီၢ်ဂီၢ်လၢကျိၣ်စ့, သုကျိၣ်သုစ့တဖၣ်န့ၣ် မ့ၢ်ကဲဘျုးလၢသုပှၤကလုာ်အဂီၢ်န့ၣ်မး ကမ့ၢ်တၢ်ဂ့ၤဖးဒိၣ်. ကျိၣ်စ့သ့ၣ်တဖၣ်လၢသုငါလီၤမညီ န့ၢ်ဝဲဒၣ်ခိၣ်နၢ်သ့ၣ်တဖၣ်အဂီၢ်အခိၣ်န့ၣ်နီၤ တကဲဘျုးတၢ်နီတမံၤဘၣ်နီၤ. အဃိသတးန့ၣ် ယအဲၣ်ဒိးတဲလၢကတီၢ်ဒီးနၣ်ရံၣ်ညါဝံၤန့ၣ် ပကပာ်သူၣ်ပာ်သးလၢ ပစံးလီၤပသးလၢ ပအဲၣ်ပပှၤကလုာ်, ပစံးလီၤပသးလၢပဂဲၤဆၢထၢၣ်မၤလၢပပှၤကလုာ်အဂီၢ်ဝံၤအံၤန့ၣ် လၢထီၣ်ပှဲၤထီၣ်လံဧါနီၤ. ဒီးတၢ်ဃ့ထီၣ်တၢ်မၤစၢၤသ့ၣ်တဖၣ်အံၤန့ၣ် မ့ၢ်လၢပကဂဲၤဆၢထၢၣ်ဒုးထီဒါပယီၤသုးမီၤစိရိၤဧါနီၤ. အဃိသတးန့ၣ်ဒီး မ့မ့ၢ်လၢတၢ်ဂဲၤဆၢထၢၣ်ဒုးထီဒါပယီၤသုးမီၤစိရိၤန့ၣ် ကမ့ၢ်တၢ်တခါလၢအလၢထီၣ်ပှဲၤထီၣ်လီၤ. ဘၣ်ဆၣ်သနာ်က့န့ၣ် တၢ်ဃ့ထီၣ်တၢ်မၤစၢၤတခါဝံၤ မ့မ့ၢ်လၢဒုးလီၤပှီၢ်ပပှၤကလုာ်န့ၣ် ကမ့ၢ်တၢ်တခါလၢ အမၤဟးဂီၤပပှၤကလုာ်ထူသနူလီၤနီၤ. အဃိန့ၣ်တမ့ၢ်လၢ ဆီၣ်ထွဲတဂ့ၤန့ၣ်တမ့ၢ်ဘၣ်. ဆီၣ်ထွဲခီ ပပှၤကလုာ်န့ၣ် ပဘၣ်ဆီၣ်ထွဲလီၤ, ပပှၤကလုာ်န့ၣ် ပဘၣ် support လီၤ. ဘၣ်ဆၣ်သနာ်က့ ပတၢ်ဆီၣ်ထွဲအကဲဘျုးဆံးအါလဲၣ်နီၤ. အဃိန့ၣ် ဒ်သိးဒီးတၢ်ပိာ်မုၣ်တဂၤလၢသုးက့နွံတဲဝဲလၢ ပှၤမ့ၢ်ဆီၣ်ထွဲအါထီၣ်န့ၣ် တဲဝဲဒၣ်ယသးကသံၣ်ဖးသံ, ပှၤမ့ၢ်ဆီၣ်ထွဲအါထီၣ်ယပှၤကလုာ်န့ၣ် တမ့ၢ်လၢယသးကသံၣ်ဖးသံဘၣ်. ပှၤမ့ၢ်ဆီၣ်ထွဲအါထီၣ်ပပှၤကလုာ်န့ၣ် မ့ၢ်တၢ်သးခုလၢပဂီၢ်လီၤ. နာ်က့န့ၣ် တၢ်ဆီၣ်ထွဲမၤစၢၤန့ၣ် မ့ၢ်ကဲဘျုးလၢပဂီၢ်ဒီး မ့ၢ်ကဲဘျုးလၢထံဖိကီၢ်ဖိအဂီၢ်ဒီးကမျၢၢ်အဂီၢ်န့ၣ် ကမ့ၢ်တၢ်လၢထီၣ်ပှဲၤထီၣ်လီၤ. ဘၣ်ဆၣ်သနာ်က့န့ၣ် တၢ်ဆီၣ်ထွဲမၤစၢၤသ့ၣ်တဖၣ်အံၤ မ့ၢ်ကဲထီၣ်တၢ်လီၤပှီၢ် မ့ၢ်ကဲထီၣ်တၢ်ဟးဂီၤ မ့ၢ်ကဲထီၣ်တၢ်သံတၢ်ပှၢ်လၢပပှၤကလုာ်အဂီၢ်န့ၣ် မ့ၢ်တၢ်သးဘၣ်ဒိလၢပဝဲကိးဂၤဒဲးအဂီၢ်လီၤ. တမ့ၢ်လၢယၤတဂၤဘၣ်, လၢပဝဲကိးဂၤဒဲးအဂီၢ်လီၤ. အဃိဒၣ်န့ၣ် ပတအဲၣ်ဒိးထံၣ်လၢပပှၤကလုာ်ပပှၤကညီန့ၣ် ဘၣ်တၢ်န့ၢ်ဖးလဲအီၤလၢဒုၣ်ဒါပယီၤသုးမီၤစိရိၤလၢ ကွၢ်တလီၤပပှၤကလုာ်ပပှၤကညီလၢတၢ်အ့ၣ်လိာ်ဆိးက့ကဒဲဒဲဘၣ်. အန့ၣ်မ့ၢ်တၢ်ဒုးသ့ၣ်ညါစ့ၢ်ကီးလီၤနီၤ. အဃိန့ၣ်လၢကတီၢ်နၣ်ရံၣ်ညါအံၤန့ၣ် ယအဲၣ်ဒိးတဲကဒါလၢခံကတၢၢ်န့ၣ် ပှၤလၢအအဲၣ်ဒိးတံၢ်ဘ့တၢ်သ့ၣ်တဖၣ်န့ၣ် သုတၢ်ခွဲးတၢ်ယာ်အိၣ်လၢသုတံၢ်ဘ့လီၤ. ဒီးယဆၢဒီးမုၢ်လၢ်လၢသုတၢ်တံၢ်ဘ့သ့ၣ်တဖၣ်အံၤန့ၣ် သုကဆိကမိၣ်ဒၣ်ထံထံဆးဆး, ဒီးသုကတဲတၢ်မ့ၢ်တၢ်တီ, သုကတဲဖျါတၢ်လၢလၢပှဲၤပှဲၤ, ဒ်သိးသုတၢ်မုၢ်လၢ်ကွၢ်စိ, ဒီးသုမ့ၢ်စံးလီၤသုသးလၢ သုလၢသုပှဲၤ, သုမ့ၢ်စံးလီၤသုသးလၢ သုမၤတၢ်အံၤဘၣ်လံ, သုတဲတၢ်အံၤဘၣ်လံန့ၣ် မၤအီၤဟီနီၤ. အန့ၣ်မ့ၢ်စ့ၢ်ကီးတၢ်တခါလၢ ပဆဲးစၢၤလိာ်သးနီၤ လၢသုတၢ်ဒုးဘ့ၣ်န့ၣ်နီၤ. ဒ်သိးသုန့ၢ်ဝဲဒၣ်ယကလုၢ်, သုန့ၢ်ဝဲဒၣ်ယကလုၢ်ဒီးသုရၤလီၤသ့ၣ်တဖၣ်န့ၣ် အန့ၣ်မ့ၢ်စ့ၢ်ကီးဝဲဒၣ်နီၤ တၢ်ကဲဘျုးတခါလီၤ. တၢ်ကဲဘျုးလၢ သုဆဲးဒုးသ့ၣ်ညါအါထီၣ်ဝဲဒၣ်နီၤ ကမျၢၢ်ဒီးထံဖိကီၢ်ဖိ လၢပှၤလၢတနီၤလၢတသ့ၣ်ညါဘၣ်ဝဲဘၣ်, ပှၤလၢတနၢ်ဟူဘၣ်ဝဲဘၣ်ဟီန့ၣ် နၢ်ဟူဘၣ်က့ၤဝဲအဃိန့ၣ် တၢ်ဘျုးအဖီခိၣ်လၢ သုတံၢ်ဘ့ၣ်လီၤနီၤ. အဃိတၢ်န့ၣ် ဟဲတံၢ်ဘ့ၣ်အါထီၣ်ခီ, ဟဲန့ၢ်အါထီၣ်ခီဒီးရၤလီၤအါထီၣ် ဒ်သိးပှၤကသ့ၣ်ညါဝဲဒၣ် ဘၣ်ဃးလၢ ဘျ့ဒဝဲၢ်ဟီၣ်ကဝီၤသုးက့လွံၢ်တၢ်အိၣ်သး ဘၣ်ဃးလၢတၢ်ကဲထီၣ်သးသ့ၣ်တဖၣ်န့ၣ် အန့ၣ်နီၤ အိၣ်က့ၤဝဲလၢကမျၢၢ်ဒီးထံဖိကီၢ်ဖိအစုပူၤလၢတၢ်ပဲာ်ထံနီၤဖးလီၤနီၤ. အဃိတၢ်န့ၣ် ဒ်ပှၤဒုးဘ့ၣ်အါမး ဒ်ပသးခု, ဒ်ပှၤဆိၣ်ပှၤထုပှၤ ပသးခု နံၣ်န့ၢ်ဝဲတၢ်မၤလိ, နံၣ်န့ၢ်ဝဲဒၣ်နီၤ တၢ်လၤကပီၤတခါလၢ KTLA အဂီၢ် လၢပှၤအါဂၤသ့ၣ်ညါအါထီၣ်သကဲာ်ပဝး KTLA အသကဲာ်ပဝး လၢတနီၤလၢ ကူၣ်မၤသံမၤလီၤမၢ်တၢ် ကတိၤတရီတပါတၢ် ကတိၤဟးဂီၤတၢ်သ့ၣ်တဖၣ်န့ၣ် ပှၤကသ့ၣ်ညါအါထီၣ်သုသကဲာ်ပဝး, ပှၤကသ့ၣ်ညါအါထီၣ်သုပာ်သူၣ်ပာ်သးအဃိန့ၣ် တဲအီၤဟီ ဒီးတံၢ်ဘ့ၣ်အီၤဟီနီၤ. အဝဲန့ၣ် ယနာ်သပှၢ်ကတၢၢ်လၢသုမ့ၢ်တံၢ်ဘ့ၣ်ဒ်အါဒီး ဒ်သုသကဲာ်ပဝးန့ၣ်အိၣ်ဖျါဒီးအါဒီး ဒ်သုဆိၣ်သုထုဒီးအါဒီး ဒ်သုတၢ်အိၣ်မူန့ၣ် ပှၤသ့ၣ်ညါအါထီၣ်သုနီၢ်ကစၢ်ဒၣ်သုဝဲန့ၣ်လီၤနီၤ. တၢ်ဘျုးလီၤနီၤ.